ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီ ဒ်မ့ၢ်ဒ်ခွါခဲလၢာ် အဝဲကဒုးသ့ၣ်ညါသုတၢ်ဂ့ၢ်တၢ်ကျိၤ တၢ်ကစီၣ်ဖိ အိၣ်ဝဲဒၣ်တခါခံခါ အဝဲ ယဟံးန့ၢ်ဝဲဒၣ်ဖဲ ခေတ်သစ် Media ပူၤမး နာ်က့ဒီးပယီၤကျိာ်ဒုးအိၣ်လံ အဝဲယတဲဟီဒုးကမ့ၢ်ဒၣ်လၢ ပဒီပုၢ်ဝဲၢ်ကညီစှီၤသ့ၣ်တဖၣ် လၢဟ့ၣ်ဂံၢ်ဘါယၤ လၢတၢ်ကနၣ်ဝဲဒၣ်ပှၤကညီစှီၤကျိာ်နီၤ ပမ့ၢ်ပှၤကညီဒီး ဒ်လဲၣ်ဒ်လဲၣ်ဂ့ၤ ပမ့ၢ်တကျၢၤတကျ့န့ၣ် ပကစၢ်ကျိာ်ဒီး ပကဘၣ်ဟ့ၣ်ဂံၢ်ဘါလိာ်ပသးလီၤ. အလီၢ်အိၣ်လီၤ. အဃိသတးန့ၣ် အဝဲယကတဲယသုဒီးတၢ်ဂ့ၢ်တၢ်ကျိၤ တၢ်ကစီၣ်ဒီးကအိၣ်ဝဲခံခါ တၢ်ကစီၣ်ဒီးကအိၣ်ဝဲဒၣ်ခံခါ အဝဲန့ၣ်ယဟံးန့ၢ်ဝဲဖဲ ခေတ်သစ် Media ပူၤမးနီၤ ဒီး ပဆၢမုၢ်လၢ်လၢသုကနၣ်တုၤလၢကတၢၢ် ဒီးသုကဟ့ၣ်ဂံၢ်ဘါသကိးန့ၣ်တက့ၢ်. အဝဲန့ၣ် မ့ၢ်ဝဲဒၣ်ယတၢ်မုၢ်လၢ်လီၤ. တၢ်ဂ့ၢ်တၢ်ကျိၤတၢတခါ အဝဲ လၢကဆ့ၣ်တၢ်ကစီၣ်မးနီၤ နာ်က့ ခေတ်သစ် Media ကွဲးဖျါထီၣ်ဝဲ ဖဲအဝဲအပူၤကွံာ်မဟါတသီမးနီၤ ဖဲအပူၤကွံာ်မဟါ အဝဲလါထီၣ်အသီ 20 န့ၣ် အဝဲ ကချင်ပြည်နယ် အဝဲပူတာအို စခန်းတဖျၢၣ် အဝဲန့ၣ်ပယီၤသုးဆီလီၤသး လၢကျဲမုၢ်ခိၣ်တဖျၢၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲ KIA စးထီၣ်ထီၣ်ဝဲဒၣ် KIA ဒီး PDF ပာ်ဖှိၣ်သ့ၣ်တဖၣ် စးထီၣ်ထီၣ်ဝဲဒၣ်ဒီးအဝဲန့ၣ် ပထံၣ်ဘၣ်လၢ အဝဲထီၣ်ဝဲဒၣ်န့ၣ် စးထီၣ်လၢဂီၤခီ 7 နၣ်ရံၣ် နာ်က့န့ၣ် ထီၣ်ဝဲဒၣ်ကန့ၢ်လၢအဝဲန့ၣ် 12 နၣ်ရံၣ် မံးနံး 20 ဧါလၢဖဲန့ၣ် ပခးမၤဝဲဒၣ် ဒီးထီၣ်န့ၣ် အဝဲန့ၣ် ထီၣ်သ့န့ၢ်ဝဲဒၣ်စခန်းန့ၣ်န့ၢ်ဂ့ၤဂ့ၤလီၤ. နာ်က့အတၢ်ဘၣ်ဒိဘၣ်ထံးအီၤန့ၣ် တကွဲးဖျါဝဲဘၣ်. ဘၣ်ဆၣ်ဒီးကွဲးဖျါဝဲဒၣ်လၢပယီၤသုးန့ၣ် သံတ့ၢ်ဝဲဒၣ်ဖဲစခန်းပူၤန့ၣ် 11 ဂၤမးနီၤ. သံတ့ၢ်ဝဲဒၣ်ဖဲ စခန်းပူၤန့ၣ် 11 ဂၤ သံတ့ၢ်ဝဲဒၣ်ဖဲစခန်းပူၤန့ၣ် 11 ဂၤ ဒီးဖီၣ်န့ၢ်မူဒံးဝဲဒၣ်ခံဂၤန့ၣ်လီၤ. ဒီးတၢ်ကစီၣ်တခီန့ၣ် အဝဲ ပထံၣ်ဘၣ်လၢအဝဲပှၤကွဲးလီၤန့ၣ်ဒီး အိၣ်စ့ၢ်ကီးဒီးတၢ်ဂီၤမူ အိၣ်စ့ၢ်ကီးဒီးစဲးစ့အထီအထါ လီၤတံၢ်လီၤဆဲး တခါလၢအဝဲန့ၣ်ပ တၢ်အုၣ်ကီၤအိၣ်ဝဲဒၣ်န့ၣ်လီၤ. ဒီးလၢပှၤလဲၤထီၣ်န့ၢ်ဝဲဒၣ်စခန်းန့ၣ်မ့ၢ်ဝဲဒၣ်ကဆ့ၣ် ပာ်ဖှိၣ်လိာ်သးဒီး PDF ဒီးဆၢကတီၢ်ခဲအံၤန့ၣ် ပကွၢ်လၢ အဝဲန့ၣ် ရှမ်းပြည်နယ် မ့ၢ်ဂ့ၤ ကချင်ပြည်နယ် မ့ၢ်ဂ့ၤ ဆၢကတီၢ်ခဲအံၤန့ၣ် ပယီၤန့ၣ်ထီၣ်ဆူၣ်ဒိၣ်မးနီၤ. ပယီၤခဲအံၤန့ၣ်ထီၣ်ဆူၣ်ဒိၣ်မးလီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ကဆ့ၣ်အတၢ်မၤနၢၤ လၢ အဝဲဖဲမဟါတနံၤန့ၣ် ဒီးထီၣ်န့ၢ်စ့ၢ်ကီးဒီးအဝဲန့ၣ်စခန်းတဖျၢၣ်န့ၣ်လီၤ. အဝဲန့ၣ်တခါ ဒီးခံခါတခါန့ၣ် အဝဲ ခေတ်သစ် Media ပူၤစ့ၢ်ကီးလီၤ. အဝဲန့ၣ် ပထံၣ်ဘၣ်လၢ ပှၤတဲဒ်တဘျုးဂၤလံ. နာ်က့န့ၣ် အဝဲ ပှၤသံကွၢ်လီၤတံၢ်လီၤဆဲး ခေတ်သစ် Media သံကွၢ်လီၤတံၢ်လီၤဆဲးက့ၤဝဲဒၣ်လၢ လီၢ်ခၢၣ်သးပှၤကတိၤတၢ်ပၢ အဝဲန့ၣ် တံၤပဒိၣ်တီနံၤ ဘၣ်ဃးလၢအဝဲန့ၣ် ကၠၤအ့စ့ကၠံ အတၢ်ဂ့ၢ်တၢ်ကျိၤ ဃိၣ်သၢဖျၢၣ် ပယါသိဆူၣ် ကၠၤအ့စ့ကၠံ အတၢ်ဂ့ၢ်တၢ်ကျိၤ ဘၣ်ဃးသုးက့ဃုန့ၣ်လီၤ. အဝဲတဲဖျါထီၣ်ဝဲဒၣ်လၢသုးက့ဃုဟီၣ်ကဝီၤဒ်သိး ကၠၤအ့စ့ကၠံမ့ၢ်ဂ့ၤ ဝီၢ်လံၤမ့ၢ်ဂ့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲန့ၣ်ပယီၤအယါတယါ ပတဲလၢပယီၤအတၢ်ပၢတၢ်ပြး န့ၣ်တအိၣ်လၢၤဘၣ်မး ပတဲသ့လီၤ. တၢ်လၢအဝဲန့ၣ် ဝဲၤကျိၤန့ၣ်အိၣ်တဘျုးဘိညါ ဒ်သိးအဝဲန့ၣ် ပကတဲလၢ မ့ၢ်အတၢ်မ့ၢ်အိၣ်ဒီးအိၣ်ဒၣ်ဒုးယၤတဘိက့ၤလီၤ. နာ်က့ဒ်သိးလီၤဆီဒၣ်တၢ်လၢ ကၠိလၢကီၢ်မ့ၢ်ဂ့ၤ လၢအဝဲန့ၣ်တၢ်ပၢတၢ်ပြးဒ်အမ့ၢ်ဝဲဒၣ် အကလုာ်ကလုာ်မးနီၤ ဝဲၤကျိၤဝဲၤဒ့ဒ်သိးသ့ၣ်ပှၢ်ဝဲၤကျိၤဧါမ့ၢ် စၢၤထါဝဲၤကျိၤဧါမ့ၢ်ဂ့ၤ ဒီးတၢ်ကူၣ်ဘၣ်ကူၣ်သ့ဝဲၤကျိၤဧါ မ့ၢ်ဖီၣ်မၤညၣ်ဝဲၤကျိၤဧါ ဒီးဆူၣ်ချ့ဝဲၤကျိၤဧါ အကလုာ်ကလုာ်မးနီၤ. အဝဲန့ၣ်ပထံၣ်ဘၣ်လၢအဝဲတဲဝဲဒၣ်လၢ ခီဖျိလၢ KNLA ဒီး PDF တၢ်ဟူးတၢ်ဂဲၤ ဒီးတၢ်မၤတံာ်တာ်အဃိသတးန့ၣ်န့ၣ် အဝဲ အယါတယါသ့ၣ်တဖၣ်န့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါ နခါဆူမဲာ်ညါဟီန့ၣ် အရ့ဒိၣ်ကတၢၢ်လၢ KNU ကီၢ်သူလ့ၤ အပဒိၣ်သ့ၣ်တဖၣ်န့ၣ် ကဘၣ်မၤဂ့ၤထီၣ်က့ၤတၢ်ပၢတၢ်ပြး ဒီးကဘၣ်စံးမၤခါခွဲ ကဘၣ်ဆီလီၤပာ်လီၤကွံာ်ဝဲဒၣ် ဘၣ်ဘျီးဘၣ်ဒါလဲၤသး လၢအဂ့ၢ်အကျိၤအဂီၢ်န့ၣ် အဝဲမူဒါအိၣ်လၢ ကညီဖိလၢအကဲအိၣ်ကဲနၢ်သ့ၣ်တဖၣ်အစုပူၤ ဒ်သိးအဝဲတၢ်ပၢတၢ်ပြး ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီး တၢ်လၢအကဘၣ်မၤဝဲ ဒီးတကးဒံးဘၣ်န့ၣ် ပထံၣ်ဘၣ်လၢ ဖဲလၢအဝဲန့ၣ် သုးက့ခံဟီၣ်ကဝီၤဒီးပတသ့ၣ်ညါဘၣ်. နာ်က့န့ၣ် မ့မ့ၢ်သိးသုးက့သၢန့ၣ် အဟီၣ်ကဝီၤန့ၣ် စးထီၣ်လၢ ပရဲလိာ်ကျိအမုၢ်ထီၣ်ဒီးသုးရ့ၣ် 8 တုၤလီၤ လၢသုးရ့ၣ် 9 န့ၣ် ပသ့ၣ်ညါလၢပယီၤအယါတယါစ့ၢ်ကီးန့ၣ် ဟးဂီၤလီၤ. ဘၣ်မနုၤတဲအဟးဂီၤလဲၣ်န့ၣ် ဒ်သိးအဝဲလၢၢ်ဒိၣ်ဝ့ၢ်န့ၣ် ပယီၤအကၠိသ့ၣ်တဖၣ်န့ၣ်တအိၣ်လၢၤဘၣ်. အိၣ်ဒၣ်လၢအဝဲန့ၣ် ပှၤကညီလၢအဲၣ်ကလုာ်သ့ၣ်တဖၣ်မၤတၢ်ဒၣ် ပကတဲလၢ home school မ့ၢ်နီၤ, ကစၢ်ဟံၣ်ဖိဃီဖိဒီးကစၢ်ဒူၣ်ဖိထၢဖိဒီးတၢ်အိၣ်ဖှိၣ်ဖိသ့ၣ်တဖၣ်မၤထီၣ်ဝဲဒၣ် ဖဲပှၤတဂၤဒ်တဂၤဂၤ လၢကထီၣ်ဒီးမၤလိတၢ်န့ၣ်လီၤ. နပယီၤဒၣ်ယါတယါဟးဂီၤ ဝဲဒၣ်ဒ်န့ၣ်လီၤ. နာ်သုးက့တၢန့ၣ်န့ၣ် ဆိကမိၣ်သးလၢအဝဲပယီၤယါတယါန့ၣ် ခါအဂီၢ်ဒီဒူၣ်လီၤ. နာ်က့န့ၣ် ပတသ့ၣ်ညါလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဟးထီၣ်လီၤတံၢ်လီၤဆဲးနီတပူၤဘၣ်. ဘၣ်ဆၣ်နာ်က့ပသ့ၣ်ညါဘၣ်လၢအဟးဂီၤဒီဒူၣ်လီၤ. ဒီးဒ်န့ၣ်အသိးန့ၣ် လၢအဝဲန့ၣ် သုးက့ယဲၢ်စ့ၢ်ကီး ဒီးသုးက့ယဲၢ်ဟီဒုးအိၣ်ဒၣ်ဖဲကမၣ်မီၢ်ကတၢတံဒီးဖးပိာ်သ့ၣ်တဖၣ်န့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် လၢဖးပိာ်န့ၣ် ပထံၣ်ဘၣ်လၢပှၤမၤဟးဂီၤကွံာ်အရိတ့ ဒီးအတၢ်ပၢတၢ်ပြးသ့ၣ်တဖၣ်န့ၣ် တအိၣ်လၢၤဘၣ်, ကၠိကီၢ်သ့ၣ်တဖၣ်တအိၣ်လၢၤဘၣ်, ဒီးအတၢ်ဟးဂီၤခဲလၢာ်ဃၣ်ဃၣ်န့ၣ် ပတဲသ့ 70 မျးကယၤ 80 မျးကယၤဒီး ဟးဂီၤဝဲဒၣ် လၢလၢပှဲၤပှဲၤန့ၣ် ပတဲသ့လီၤ. ဒ်န့ၣ်အသိးန့ၣ် လၢသုးက့နွံစ့ၢ်ကီးန့ၣ် အဝဲပထံၣ်ဘၣ်လၢ ပှၤတနီၤနီၤန့ၣ် ကတဲဝဲသုးက့နွံတခါတၢ်ဘၣ်လီၤ. ဘၣ်ဆၣ်နာ်က့ပကွၢ်က့ၤလၢအဝဲယါတယါ ခိၣ်နၢ်တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လၢတၢ်ပၢတၢ်ပြးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ လၢတၢ်ကူၣ်ဘၣ်ကူၣ်သ့တဖၣ်န့ၣ် အဝဲပကတဲလၢ လဲၤဂုာ်ဝဲဒၣ်န့ၣ် န့ၢ်ဒီဒူၣ်မး ခီဖျိလၢတၢ်နၢ်ပၢၢ်လိာ်သးအိၣ်ဝဲဒၣ်တဂၤတကဲးတဂၤတကဲး ဒ်သိး PC မ့ၢ်ဂ့ၤ BGF မ့ၢ်ဂ့ၤ အဝဲသ့ၣ်တဖၣ်ဒီး ပကတဲလၢဒ်လဲၣ်လီၤဂ့ၤဒီး မ့ၢ်ဒၣ်ပှၤကညီလီၤ. လၢတၢ်နၢ်ပၢၢ်ပူၤန့ၣ် နၢ်ပၢၢ်သကိးလိာ်အသး ဒီးပထံၣ်ဘၣ်လၢပှၤကညီတၢ်ပၢတၢ်ဆှၢသ့ၣ်တဖၣ်န့ၣ် မၤသးဟဲလီၢ်ကဝီၤသ့ၣ်တဖၣ် ဒိၣ်ထီၣ်လဲၢ်ထီၣ်ဝဲဒၣ်န့ၣ် ပတဲသ့လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤလၢ ပကြၢးသ့ၣ်ညါ ဒီးတၢ်ဂ့ၢ်တၢ်ကျိၤလၢပကြၢးပာ်လုၢ်ပာ်ပှ့ၤလိာ်ပတၢ်ဖံးတၢ်မၤ တဂၤလၢလီၢ်ကျဲသနၢၣ်ဒၣ်ဝဲ မ့ၢ်သုးက့လွံၢ်ဒီး ပတသ့ၣ်ညါတအိၣ်သးဘၣ်, ပလဲၤတတုၤစ့ၢ်ကီးဘၣ်. အဃိသတးန့ၣ် မ့ၢ်တၢ်တခါလၢပကဘၣ်သ့ၣ်ညါ ပဒီးပကဘၣ်ပာ်လုၢ်ပာ်ပှ့ၤလိာ်ပသး, ပှၤကညီန့ၣ်ဂ့ၤတလၢာ်အၢတကၠီဘၣ်. အဃိသတးန့ၣ် ပတၢ်ဂံၢ်ဆူၣ်အိၣ်ဖဲလဲၣ် ပတၢ်ဂံၢ်စၢ်အိၣ်ဖဲလဲၣ် ဒီးပဃုသကိးဒီးပကမၤဂ့ၤထီၣ်သကိးန့ၣ် မ့ၢ်ဝဲဒၣ်ကညီဖိကိးဂၤဒဲးအမူဒါလီၤ. သုတမ့ၢ်လၢပထံၣ်လီၤတၢ်ဂ့ၢ်တၢ်ကျိၤတခါန့ၣ်ဒီး တၢခံသၢဒီးအဘၣ်ဒီး အကမၣ်လီၤ, အကမၣ်ဒီးအကမၣ်လီၤ, အဘၣ်ဒီးအဘၣ်လီၤ, အကမၣ်ဒီးအဘၣ်လီၤ, ကန့ၣ်တမ့ၢ်အီၤဘၣ်. ပအိၣ်ဒီးသး, ပအိၣ်ဒီးခိၣ်နူာ်, ပအိၣ်ဒီးမဲာ်ချံ, ပအိၣ်ဒီးမဲာ်ချံလၢပကထံၣ်တၢ်အဂီၢ်, ပကကွၢ်တၢ်အဂီၢ်, ဒီးပအိၣ်ဒီးပခိၣ်နူာ်လၢပကဆိကမိၣ်တၢ်အဂီၢ်, ပအိၣ်ဒီးပသးလၢပကပဲာ်ထံနီၤဖးတၢ်အဂီၢ်, တၢ်ဘၣ်အိၣ်ဖဲလဲၣ် တၢ်ကမၣ်အိၣ်ဖဲလဲၣ်န့ၣ် မ့ၢ်ဒၣ်ကညီဖိကိးဂၤဒဲးအမူဒါလီၤ. အဃိသတးန့ၣ် ပဆၢမုၢ်လၢ်လၢတဂၤလၢလီၢ်ကျဲသနၢၣ်ဒၣ်ဝဲ လီၢ်ကၠံမ့ၢ်ဂ့ၤ လီၢ်ဘိမ့ၢ်ဂ့ၤန့ၣ် ဒိၣ်လၢလီၢ်ဆံးလၢလီၢ်ဒီး ပမၤသကိးကသ့ဂၤနၢၤဂၤနၢၤလီၤနီၤ. နတုၤလၢပကိးလီၤပသးလၢပမၤတၢ်ပၢၢ်ဆၢလီၤန့ၣ် တၢ်ကီတၢ်ခဲန့ၣ်အိၣ်, တၢ်ကိၢ်တၢ်ဂီၤန့ၣ်အိၣ်, တၢ်ဟီၣ်တၢ်ယၢၤန့ၣ်အိၣ်, တၢ်နးတၢ်ဖှီၣ်န့ၣ်အိၣ်, ဒီး တၢ်နးတၢ်ဖှီၣ်သ့ၣ်တဖၣ်န့ၣ် မ့ၢ်ဒၣ်ဃီသွါလၢပကတုၤထီၣ်ဆူပဖီတၢၢ်အဂီၢ်, ဒီးမ့ၢ်ဒၣ်ဃီသွါလၢပကတုၤဝဲဒၣ်ဆူပတၢ်ပညိၣ်အဂီၢ်န့ၣ်လီၤ. နာ်က့ဒီးပပျံၤတၢ်တဘျီဘျီန့ၣ် ပျံၤတၢ်ဘၣ်ယိၣ်ဒၣ်လီၤ. နပပျံၤ ပပျံၤမ့ၢ်တသ့လၢၤဘၣ်ဒီး ပဟးဆှဲးမ့ၢ်တသ့လၢၤဘၣ်န့ၣ် ပကဘၣ်လဲၤသကိးလီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဒီးဒုးသ့ၣ်ညါပုၢ်ဖိဝဲၢ်ဖိလၢလီၢ်ကၠံမ့ၢ်ဂ့ၤ လီၢ်ဘိမ့ၢ်ဂ့ၤ ပကဲပှၤကညီပအိၣ်လီၤမုၢ်လီၤဖးလိာ်ပသးလၢဟီၣ်ခိၣ်ဒီတဘ့ၣ်ညါ, ဒ်န့ၣ်အသိးပှၤဖီၣ်တၢ်စုကဝဲၤစ့ၢ်ကီး လီၤဖးလိာ်အသးလၢတၢ်လီၢ်တဘျုးတီၤညါ, နာ်က့န့ၣ် တဂၤလၢလီၢ်ကျဲသနၢၣ်ဒၣ်န့ၣ် အဲၣ်အပှၤကလုာ်ကိးဂၤဒဲးလီၤ. နာ်က့န့ၣ် လၢတၢ်အိၣ်သးကလုာ်ကလုာ်အဃိသတး တၢ်ဘၣ်ဂုာ်ဂုာ်န့ၣ် တဘျီတခီၣ်န့ၣ်အိၣ်လီၤ. နာ်က့ပမ့ၢ်ပာ်ဖှိၣ်ပာ်တံၢ်လိာ်မုာ်သးခဲလၢာ်ဒီး ကကဲထီၣ်တၢ်ဂံၢ်တၢ်ဘါန့ၣ် ကနၣ်သပှၢ်တ့ၢ်လီၤ.